ကဲ ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤ ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်တဆံးတက့ၢ်လီၤ. ဒီးတၢ်ကစီၣ်တၢတပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်လၢတဟါညါကဒိကနၣ်ဘၣ်ဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတပတီၢ်လၢပသ့ၣ်ညါဝဲဒၣ် ကညီဖီၣ်စုကဝဲၤကရၢလၢ အမၤဝဲတၢ်ပတုာ်တၢ်ခးဒီးသုးမီၤစိရိၤသ့ၣ်တဖၣ် အဝဲသ့ၣ်ပာ်ဖှိၣ်သကိးဃုာ်အသးဒီးသုးမီၤစိရိၤဒီး ဟံးအါထီၣ်ဝဲဟီၣ်ကဝီၤတၢ်ဘံၣ်တၢ်ဘၢ ဘၣ်ဃးလၢဝ့ၢ်ကျဲတၢ်နုာ်လီၤက့ၤထီၣ်မ့ၢ်ဂ့ၤ, ဒီးတၢ်လီၢ်ဘၣ်ဃးလၢတိၤတၢ်သမံသမိးအက့ၤသ့ၣ်တဖၣ် ဒီးမၤအါထီၣ်ဝဲသုးကလၢၤသ့ၣ်တဖၣ် ဒီးမၤဂ့ၤထီၣ်ဝဲဒၣ် အဝဲသုးကရၢ သ့အါထီၣ်ဝဲဒၣ်ကးက့ သုးကလၢၤဖိသ့ၣ်တဖၣ်အဂ့ၢ် ဒီးထၢအါထီၣ်ခိသွဲန့ၣ် ဟီၣ်ကဝီၤဖိဒီးပှၤဟံးတၢ်ကစီၣ်တၢ်မဲာ်ညါတကပၤ ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. ဒီးတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါ ကဘၣ်ထွဲဝဲဒၣ်ဒီး တၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့ဃု ဟီၣ်ကဝီၤလၢအမ့ၢ်ဝဲဒၣ် တလၢၤကီၢ်စဲၣ်ဒီးကညီကီၢ်စဲၣ်အဆၢလၢပသ့ၣ်ညါ တလၢၤကီၢ်စဲၣ်ဝ့ၢ် တလၢၤကီၢ်စဲၣ်ပူၤတကပၤလၢအမ့ၢ်ဝဲဒၣ်ယ့ကီၢ်ဆၣ်အပူၤန့ၣ် လၢအမ့ၢ်ဝဲဒၣ် ကိးဒၣ် အောင်သာယာ သဝီ ဖဲ သီခါဖၠၣ်ကပၤန့ၣ် သုးမီၤစိရိၤအကျိဖးဒိၣ်ဝဲၤကျိၤလၢဟဲထီၣ်ဟံးတၢ်ဘံၣ်တၢ်ဘၢဖဲန့ၣ် ဘၣ်တၢ်နုာ်လီၤခးစဲးပြဲးဝဲဒၣ်ဒီး KNLA သုးက့ဃုသုးရ့ၣ် 27 တီခိၣ်ရိၣ်မဲဝဲဒၣ် ပာ်ဖှိၣ်ဃုာ်အသးဒီး အဝဲ KNLA PDF ကစၢၢ်သူသုးကျိၤပှၤသ့ၣ်တဖၣ် တၢ်ဒုးစဲးပြဲးဘျီဝဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢ KNU ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 အပူၤ သုးမီၤစိရိၤတၢ်ခးလီၤကျိဖးဒိၣ်အဃိ ဘၣ်သံကဒီးဝဲကမျၢၢ်တၢ်ဂ့ၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. အဃိဒၣ်န့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤန့ၣ် တၢ်ကစီၣ်အဖီခိၣ်န့ၣ် ဒ်တၢ်ဂ့ၢ်ဖျါလၢ်လၢ်အသိးလီၤ. ကညီဖီၣ်စုကဝဲၤကရၢလၢအမၤသကိးဝဲဒၣ်တၢ်ပတုာ်တၢ်ခးဒီးသုးမီၤစိရိၤ ဒီးပၣ်ဃုာ်စ့ၢ်ကီးဝဲဒၣ်ဒီး အဝဲဒၣ်မီၤစိရိၤစုဒုၣ်စုတီၤဖီလာ် ကညီဖီၣ်စုကဝဲၤကရၢတဖၣ်လၢအမ့ၢ်ဝဲဒၣ် BGF DKBA ဒီး Peace Council အပှၤသ့ၣ်တဖၣ်အံၤန့ၣ် ဟံးအါထီၣ်ဝဲတၢ်ဘံၣ်တၢ်ဘၢန့ၣ်လီၤ. ကညီကီၢ်စဲၣ်အပူၤတၢ်လီၢ်လၢအမ့ၢ်ဝဲဒၣ် သုးမီၤစိရိၤတဖၣ်ဟူးဂဲၤဝဲဒီး သုးမီၤစိရိၤတၢ်ပၢတၢ်ပြး ဟီၣ်ကဝီၤသ့ၣ်တဖၣ်န့ၣ် လီၤဆီဒၣ်တၢ်ဝ့ၢ်တဖၣ်အပူၤန့ၣ် ကညီဖီၣ်စုကဝဲၤကရၢ လၢအမၤတၢ်ပတုာ်တၢ်ခးတဖၣ်ဒီး မီၤစိရိၤစုဒုၣ်စုတီၤဖီလာ် လၢအမ့ၢ်ဝဲဒၣ် BGF ဒီး DKBA အပှၤသ့ၣ်တဖၣ်ပၣ်ဃုာ်ဝဲဒၣ်အဂ့ၢ်န့ၣ် ပာ်ဖှိၣ်ထီၣ်အသးဒီး သုးမီၤစိရိၤဝံၤ အဝဲသ့ၣ်တဖၣ်ကျဲနုာ်လီၤဟးထီၣ်ဟီၣ်ကဝီၤတဖၣ် အဝဲသ့ၣ်ဟူးဂဲၤအါထီၣ်ဝဲလၢဘၣ်ဃးဒီးဒုးယၤတၢ်ဟူးတၢ်ဂဲၤသုးဂ့ၢ်ဝီမ့ၢ်ဂ့ၤ, ဟံးအါထီၣ်ဝဲတၢ်ဘံၣ်တၢ်ဘၢမ့ၢ်ဂ့ၤ, မၤအါထီၣ်ဝဲဒၣ်န့ၣ် ဟီၣ်ကဝီၤဖိတဖၣ်စံးဝဲဒီး ပှၤဟံးတၢ်ကစီၣ်တၢ်မဲာ်ညါသ့ၣ်တဖၣ်စ့ၢ်ကီး သ့ၣ်ညါဘၣ်ဝဲအဂ့ၢ်န့ၣ်လီၤ. စးထီၣ်ဖဲလါအီကူး ထီၣ်အဆၢကတီၢ်အခါလံၤလံၤန့ၣ် ဖၣ်အၣ် လၢအမ့ၢ်ဝဲဃိၣ်လိာ်ကျိအတိၤ, ဒီးမၠဲကလ့ အဝဲဒၣ် gate, toll gate, ဒီးမၠဲကလ့ toll gate, ဒီးပသ့ၣ်ညါလၢတီၤကလ့တကးဘၣ်, ဒီးကိးဒၣ်ထံလုၣ် gate, ဒီးကၠဲအတိၤသ့ၣ်တဖၣ်, ဒီးကိးဒၣ်တီကၠၤအ့အတိၤ, ဒီးနဘူ ကျဲဖးဒ့, ဒီးထံလိာ် ကိးဒၣ်ထံလိာ်ကျဲဖးဒ့, ဒီး ဒီလါတဒါ မၠၣ်ဝတံၤ ဒီးအဝဲသိးထး တကပၤအံၤဒ်န့ၣ် အဝဲဒၣ်မၠၣ်ဝတံၤ အဝဲဒၣ်ဘၣ်ဃးလၢတၢ်သမံသမိးဝဲ အဝဲဒၣ်ကါလီၢ် ယံၤစ့ၣ်ကွ့မ့ၢ်နီၤ, ယံၤစ့ၣ်ကွ့တၢ်လီၢ်သ့ၣ်တဖၣ်, ဒီးမၠၣ်ဝတံၤတိၤနီၣ်ဂံၢ် 1 တၢ်လီၢ်ဟီၣ်ကဝီၤ မ့ၢ်ခီပညီ တိၤကီၢ်ဆၢနီၣ်ဂံၢ် 1 တဘိန့ၣ်မ့ၢ်နီၤ, တၢ်လီၢ်ဟီၣ်ကဝီၤတဖၣ်န့ၣ် BGF ဒီး DKBA လၢအမ့ၢ်ဝဲဒၣ် ဗိုလ်ပိတီခိၣ်ရိၣ်မဲဝဲအပှၤ DKBA လၢအမ့ၢ်ဗုဒ္ဓသုးမုၢ်ဒိၣ်တဖုန့ၣ် ဒီး PC အပှၤတဖၣ်န့ၣ် ပာ်ဖှိၣ်ထီၣ်အသးဒီးသုးမီၤစိရိၤဒီး ဆီလီၤအါထီၣ်ဝဲတၢ်ဘံၣ်တၢ်ဘၢန့ၣ် ပှၤဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ပှၤမၠၣ်ဝတံၤဖိလၢအကူၣ်လဲၤမၤကၤတၢ်တဂၤဘၣ်ဃးလၢ အဝဲဟးတီ အဝဲလဲၤကူၣ်လဲၤမၤကၤတၢ်ဒီး ဟးပှ့ၤတၢ်ဆါတၢ်ဒ်တဂၤန့ၣ် အဝဲလဲၤဘၣ်ဝဲဒၣ်ဒီး တဲဝဲဒၣ်မ့ၢ်နီၤ ထံၣ်ဘၣ်ဝဲဒၣ်လၢအမဲာ်ဒီးခီဖျိဘၣ်ဝဲတၢ်ဂ့ၢ်အံၤ ပာ်ဖျါထီၣ်ဝဲဒၣ် တဲဝဲဒၣ်တၢ်လီၢ်ဒ်အမ့ၢ်ဝဲဒၣ်ဝ့ၢ်ဖၣ်အၣ်အခါန့ၣ် တဲဖျါထီၣ်ဝဲ ထံၣ်ဝဲဒၣ်လၢအမဲာ်ဒီးခီဖျိဘၣ်ဝဲဒ်အံၤ ထဲဒၣ်ပှၤဟီၣ်ကဝီၤဖိဒၣ်လဲာ်န့ၣ် ဆၢကတီၢ်ခဲအံၤမးန့ၣ် ကလ့ၣ်လိၤကက့ၤထီၣ်ညီညီအဂီၢ်န့ၣ်တညီဘၣ်. ကဘၣ်ဟ့ၣ်ဒုးဝဲကျိၣ်စ့သ့ၣ်တဖၣ်လၢတၢ်ဝဲ gate တၢ်နုာ်လီၤဟးထီၣ်မးဒီး တၢ်ပျဲလဲၤအဝဲသ့ၣ်န့ၣ်လီၤ တဲဝဲဒၣ်. တၢ်လီၢ်ဟီၣ်ကဝီၤတဖၣ်န့ၣ်စ့ၢ်ကီး မ့ၢ်ဟီၣ်ကဝီၤလၢတၢ်ဒုးကဲထီၣ်ဝဲသ့ဝဲကိးဆၢကတီၢ်ဒီး တဘျီတခီၣ်အိၣ်လၢတၢ် နဘၣ်အိၣ်လၢတၢ်ဘၣ်ယိၣ်အပူၤ တၢ်လ့ၣ်လိၤက့ၤထီၣ် နအိၣ်ကတာ်ထီဝဲဒၣ်လၢတၢ်ဒုးပတီၢ်သ့ဝဲလီၤ. ဆၢကတီၢ်ခဲအံၤ သုးမီၤစိရိၤ BGF DKBA ဗိုလ်ပိ ဒီး PC အပှၤသ့ၣ်တဖၣ်တီခိၣ်ရိၣ်မဲဝဲ အဝဲသ့ၣ်ဟူးဂဲၤအါထီၣ်ဝဲဒၣ်မ့ၢ်နီၤ အဝဲသ့ၣ်သ့ၣ်တဖၣ်အံၤန့ၣ် မၤအါထီၣ်ဝဲသုးဂံၢ်ဘါ ခူၣ်ဝဲဒၣ် cover တၢ်လီၢ်သ့ၣ်တဖၣ်မ့ၢ်ဂ့ၤ, မၤဃံးထီၣ်ဝဲဒၣ်ဒိၣ်ဒိၣ်အါထီၣ်ဝဲဒီဒူၣ်ဒီထၢ, တမ့ၢ်ဒ်သိးအပူၤကွံာ်လၢညါလၢၤဘၣ်. အပူၤကွံာ်န့ၣ် အဝဲဒၣ် gate အမဲာ်ညါန့ၣ် အိၣ်ဒၣ်လၢပှၤတြီလီၤဝဲဒၣ်ဒီးဝၣ်တဘိလီၤ. ဒီးပှၤဝံထီၣ်ဝံလီၤလီၤ. ဒီးက့ၤသ့ၣ်တဖၣ်န့ၣ် ပှၤရဲၣ်ထီၣ်ဝဲလၢမဲာ်တဲာ်ဒ်န့ၣ်အသိးလီၤ. တဘျီညါအံၤန့ၣ် တကးဘၣ် လၢအပူၤကွံာ်န့ၣ် က့ၤတဖျၢၣ်န့ၣ် အိၣ်ဝဲဒၣ်အဂၤ 10, 15 ဂၤ, တဘျီအံၤန့ၣ် တမ့ၢ်လၢၤဘၣ်. တဘျီအံၤန့ၣ် မၤဂ့ၤထီၣ်ဝဲဒၣ် cover ဂၢၤအါထီၣ်ဝဲတီၤသ့ၣ်တဖၣ် ခူၣ်ဝဲဒၣ်တၢ်ပူၤအကထၢဝံၤ တဲဝဲဒၣ်မ့ၢ်နီၤ. အဝဲဒၣ်ဝံၤလီၤဒ်န့ၣ် တြီကထၢဃာ်ဝဲလူဝဲဒၣ်ဒီးဘံလၢမံၤ, ဒီးပှၤနီၣ်ဂံၢ်တခီဒ်န့ၣ် အိၣ်ယီအသးဖဲန့ၣ်ဒီဒူၣ်လီၤ. အါတက့ၢ်န့ၣ်မ့ၢ်ဝဲဒၣ် BGF, DKBA ပိာ်ပံ, PC နီၢ်ကပီၤထူ တီခိၣ်ရိၣ်မဲဝဲအပှၤသ့ၣ်တဖၣ်ပၣ်ဃုာ်ဝဲ, ဒီးပယီၤသုးသ့ၣ်တဖၣ်န့ၣ် ကအိၣ်ဝဲဒၣ်ပှၤကညီလၢ 20 ဂၤတုၤ 35 ဂၤ လၢက့ၤတဖျၢၣ်တဖျၢၣ်အပူၤန့ၣ်လီၤ. တကပၤတခီ အဝဲသ့ၣ်ဃ့အါထီၣ်ဝဲ ပှၤလ့ၣ်လိၤက့ၤထီၣ်မ့ၢ်ဂ့ၤ, ပှၤနီၣ်သိလ့ၣ်ဖိလၢအတီဝဲဒၣ်ပှၤလဲၤတၢ်က့ၤတၢ်အဖိသ့ၣ်တဖၣ်မ့ၢ်ဂ့ၤ, တီလဲအီၣ်သိလ့ၣ်ဖိသ့ၣ်တဖၣ်မ့ၢ်ဂ့ၤ, ပှၤနီၣ်သိလ့ၣ် ဒီးလဲၤတၢ်က့ၤတၢ်တဂၤန့ၣ် တဲဖျါဝဲဒၣ်ဒ်အံၤ တဲဝဲဒၣ်, ဝ့ၢ်တဖၣ်အံၤန့ၣ် ကျဲနုာ်လီၤဟးထီၣ် ဒ်မ့ၢ် လိုင်းဘွဲ လူၢ်ပျဲၢ်မ့ၢ်နီၤ, ကၠိဒိ ဒီးတကဒၣ် ကၠဲတဒါ ဒီးစၢ်သပ့ၣ်တဒါ သးမညၣ် ကီၢ်ကရ့ၣ် တုၤဝဲလၢမၠၣ်ဝတံၤတကပၤန့ၣ် အဝဲသ့ၣ်တ့အါထီၣ်ဝဲဒၣ်အစခါဒီဒူၣ်ဒီထၢလီၤခဲအံၤန့ၣ်, ဒီးတဲဝဲဒၣ်စခါသ့ၣ်တဖၣ်န့ၣ် ဒ်အမ့ၢ်စခါဖးဒိၣ်လၢအိၣ်သူၣ်လီၤအသးဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်တ့အါထီၣ်ဝဲအကပိာ်ကပၤန့ၣ် ဒီးစခါဖိသ့ၣ်တဖၣ်ဒီးဟံးသကိးဝဲဒၣ်တၢ်ဘံၣ်တၢ်ဘၢဒီဒူၣ်န့ၣ်လီၤ. တၢ်လ့ၣ်လိၤက့ၤထီၣ်တၢ်ဘံၣ်တၢ်ဘၢအဃိ အဝဲဒၣ်ပှၤနီၣ်ဂံၢ်န့ၣ်အိၣ်အါ, သုးသ့ၣ်တဖၣ်ဆီလီၤအါထီၣ်အသးဒီး တဲဝဲဒၣ် နလ့ၣ်လိၤက့ၤထီၣ် နဘၣ်ဟ့ၣ်အါထီၣ်တၢ်ခိတၢ်သွဲဒီးတၢ်သမံသမိးနၤအါထီၣ်အံၤန့ၣ် နတီၢ်လဲဝဲဒၣ်စ့ၢ်ကီးစ့တပ့ၤလၢၤဘၣ်. ဆၢကတီၢ်ခဲအံၤ BGF, DKBA ပိာ်ပံ, PC နီၢ်ကပီၤထူ တီခိၣ်ရိၣ်မဲဝဲအပှၤသ့ၣ်တဖၣ်န့ၣ် ဘၣ်ဃးဒီးအဝဲသ့ၣ်အတၢ် ရ့လိာ်မုာ်လိာ်အသးဒီးမီၢ်သီဝဲၤဒၢးသ့ၣ်တဖၣ်န့ၣ် အဝဲသ့ၣ်မီၢ်သီဝဲၤဒၢးလၢဆီလီၤဝဲဒၣ်သ့ၣ်တဖၣ်အံၤ ပှၤကညီတၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်ဃုဂဲၤကိးသံကွၢ်အဝဲသ့ၣ်ဘၣ်ဆၣ်သနာ်က့ အဝဲသ့ၣ်တတူၢ်လိာ်ခီၣ်ဆၢဝဲလၢကဖီၣ်ဝဲဒၣ် phone ဘၣ် ဘၣ်ဃးတၢ်ဂ့ၢ်အံၤန့ၣ် တကပၤတခီဆၢကတီၢ်ခဲအံၤတခီဒ်န့ၣ် ကညီကီၢ်စဲၣ်ပူၤဟီၣ်ကဝီၤဒ်အမ့ၢ်ဝဲဒၣ် ဝ့ၢ်ဖၣ်ပူၤ လၢကီၢ်ကရ့ၣ် ဝ့ၢ်ဖၣ်ပူၤ ကီၢ်ကရ့ၣ်ဝ့ၢ် ဒီးအဝဲဒၣ် နိၣ်တကီဝ့ၢ် ဒီးအဝဲဒၣ်ဃိၣ်သၢဖျၢၣ်ဝ့ၢ် ရၤမတံ ဟီၣ်ကဝီၤသ့ၣ်တဖၣ် တၢ်လီၢ်သ့ၣ်တဖၣ်တဘူးတယံၤ တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် ကညီဒီကလုာ်စၢဖှိၣ်ကရၢစုဒုၣ်စုတီၤအဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO ဒီး အဝဲဒၣ်ကမျၢၢ်သုးပာ်ဖှိၣ်လၢအမ့ၢ်ဝဲ PDF သ့ၣ်တဖၣ်ပာ်ဖှိၣ်ဃုာ်အသးဒီးတၢ်ဘၣ်သဂၢၢ်စဲးပြဲးတၢ်ဒုးကဲထီၣ်ဝဲဒၣ် ကိးမုၢ်နံၤဒဲးဃၣ်ဃၣ်သ့ဝဲလၢဟီၣ်ကဝီၤဖဲန့ၣ်န့ၣ်လီၤ. ဆၢကတီၢ်ဖဲ မီၤစိရိၤစုဒုၣ်စုတီၤအဖီလာ် ဒီးကညီဖီၣ်စုကဝဲၤကရၢ လၢမၤပတုာ်တၢ်ပတုာ်တၢ်ခး တၢ်လဲၤထံၣ်လိာ်သးဒီးသုးမီၤစိရိၤဝံၤအလီၢ်ခံန့ၣ် ပသ့ၣ်ညါလၢ PC တပၤ တကခီန့ၣ် အိးထီၣ်ဝဲကျဲဒ်သိးလၢကညီဖီၣ်စုကဝဲၤကရၢလၢအဂၤ လၢလဲၤတဖျိက့ၤတဖျိဘၣ်တဖၣ် ကက့ၤပာ်ဖှိၣ်မၤသကိးတၢ်ဒီးအဝဲသ့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤအဂ့ၢ်စ့ၢ်ကီးန့ၣ် ဟီၣ်ကဝီၤပှၤဟူးဂဲၤသ့ၣ်တဖၣ်စံးဝဲဒၣ်န့ၣ်လီၤ. ဒ်အပူၤကွံာ် မီၤစိရိၤစုဒုၣ်စုတီၤအဖီလာ် ပြည်သူ့စစ် လၢအဟူးဂဲၤဝဲဒၣ်လၢ အဝဲဒၣ်ဒူသထူၣ်ကီၢ်ရ့ၣ်ပူၤသ့ၣ်တဖၣ်န့ၣ် က့ၤပာ်လီၤက့ၤတၢ်စုကဝဲၤဒီးဟ့ၣ်က့ၤတၢ်စုကဝဲၤအသိး ဒီးတၢ်တဲပျံၤတဲဖုးအဝဲသ့ၣ်တနီၤအိၣ်အဃိ ဟးသနံးက့ၤအသး နုာ်လီၤဝဲလၢ BGF ဒီးတနီၤအကျါက့ၤ နုာ်လီၤပာ်ဖှိၣ်အသးဒီး DKBA ဘိးဘံၣ်အပှၤအိၣ်ဝဲအဂ့ၢ်စ့ၢ်ကီးန့ၣ် တနီၤဟဲပာ်ဖျါထီၣ်သးအိၣ်ဒ်ကမျၢၢ်အဂ့ၢ်အသိးလၢ KNU ပှၤဘၣ်မူဘၣ်ဒါအိၣ်တကပၤအိၣ်ဝဲစ့ၢ်ကီးအဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်တပၤ ပာ်ဖျါဝဲဒၣ်တၢ်ဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကဲထီၣ်သးမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲလၢတၢ်ဒုးကဲထီၣ်ဝဲတခါလၢသုးက့ဃုတကပၤမ့ၢ်နီၤ. ပမ့ၢ်တဲသုးက့ဃုဒီးသုးက့ တၢ်န့ၣ်အဆၢန့ၣ်သ့လီၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢ KNLA သုးက့နီၣ်ဂံၢ်ဃု လၢပသ့ၣ်ညါဝဲဒၣ်လၢ အိၣ်စီၤစုဘူးလိာ်အသးဒီးတလၢၤကီၢ်စဲၣ်လၢအမ့ၢ်ဝဲအဆၢ လၢမ့ၢ်ဝဲတလၢၤကီၢ်စဲၣ်ယ့ကီၢ်ဆၣ်န့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်တလၢၤကီၢ်စဲၣ်ယ့ကီၢ်ဆၣ်လၢအမ့ၢ်ဝဲ အောင်သာယာ သဝီ သီခါဖၠၣ်ကပၤန့ၣ် သုးမီၤစိရိၤအတြူာ်တြူာ်လၢအဟဲထီၣ်ဟံးခိၣ်သူၣ်ဝဲတၢ်ဘံၣ်တၢ်ဘၢ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးရ့ၣ် 27 တီခိၣ်ရိၣ်မဲဝဲဒၣ် အဝဲစုဒုၣ်စုတီၤဖီလာ်ပၣ်ဃုာ်ဝဲဒၣ်ဒီး KNLA PDF သုးကျိၤပာ်ဖှိၣ်လၢအမ့ၢ်ဝဲ ကစၢၢ်သူသုးကျိၤတၢ်ဂ့ၢ်အံၤ အဝဲဒၣ်ကစၢၢ်သူသုးကျိၤပှၤဘၣ်မူဘၣ်ဒါတဂၤစံးဝဲလီၤ. သုးမီၤစိရိၤအပှၤလၢအဟဲထီၣ်ဟံးခိၣ်သူၣ်တၢ်ဘံၣ်တၢ်ဘၢအသုးတြူာ်လၢ အောင်သာယာ သီခါဖၠၣ်ကပၤန့ၣ် မ့ၢ်ဝဲဒၣ်သုးမီၤစိရိၤအမြောက်တပ် 317 ကျိဖးဒိၣ်အဝဲသုးရ့ၣ်မ့ၢ်နီၤ ပှၤသ့ၣ်တဖၣ်အံၤ ဖဲလါအီကူး 23 သီ 2024 အနံၣ် မုၢ်ထူၣ် 12 နၣ်ရံၣ်အဆၢကတီၢ်အခါန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA တီခိၣ်ရိၣ်မဲဝဲ တၢ်ဒုးဘျီဝဲအံၤအဃိ တၢ်ဒုးအံၤမ့ၢ်ဝဲဒၣ်တၢ်ဒုးစဲးပြဲးန့ၣ်လီၤ. တဲဝဲဒၣ်တၢ်ဘၣ်သဂၢၢ်တၢ်ခးလိာ်သးမ့ၢ်ဝဲတၢ်ဒုးစဲးပြဲးတၢ်ဒုးအံၤန့ၣ်လီၤ. ဒီးတၢ်ဒုးကတီၢ်န့ၣ် သုးမီၤစိရိၤသံဝဲဒၣ်တဂၤ ဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. KNLA သုးပာ်ဖှိၣ်တကပၤ တၢ်ဘၣ်ဒိတၢ်သံတအိၣ်ဝဲဘၣ်အဂ့ၢ်န့ၣ် တၢ်ဒုးကတီၢ် တၢ်ရဲၣ်တၢ်ကျဲၤခဲလၢာ်န့ၣ် မ့ၢ်ဝဲ KNLA သုးရ့ၣ် 27 တီခိၣ်ရိၣ်မဲဝဲဒၣ်န့ၣ်လီၤ. ဆၢကတီၢ်ဖဲလါအီကူး 22 သီ 2024 နံၣ် ဟါခီ ဆၢကတီၢ်စ့ၢ်ကီး ယ့ကီၢ်ဆၣ်လၢအမ့ၢ်ဝဲ န့ၣ်ကယံၤဒီး လိုင်းဝ အကပၤန့ၣ် သုးမီၤစိရိၤ အကျိဖးဒိၣ်ဝဲၤကျိၤလၢအမ့ၢ် သုးရ့ၣ် ကျိဖးဒိၣ်သုးရ့ၣ်လၢအမ့ၢ်ဝဲ 312 အသုးရ့ၣ် အပှၤလၢအသမံသမိးတၢ်လၢကျဲမုၢ်အဖီခိၣ် လၢကမျၢၢ်တၢ်လဲၤလိာ်က့ၤဒီးတဖၣ်န့ၣ် KNLA PDF သုးကျိၤပာ်ဖှိၣ် ခးစဲးပြဲးကဒီးဝဲအဝဲသ့ၣ်ဖဲန့ၣ် အဆၢကတီၢ်အခါန့ၣ် မီၤစိရိၤကပၤတၢ်သံတၢ်ပှၢ်အိၣ်ဝဲခံဂၤဒီး ဘၣ်ဒိဝဲဃုဂၤအဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢသုးက့ဃုလၢဒူသထူကီၢ်ရ့ၣ်တကပၤမ့ၢ်နီၤ, sorry လၢအဝဲဒၣ် ဒူပျၢ်ယၤကီၢ်ရ့ၣ်တကပၤမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံတခါဒီပုၢ်ဒီဝဲၢ်နီၤ, ဘၣ်ဃးဝဲဒၣ်လၢသုးက့တၢတကပၤ တၢ်ဂ့ၢ်လၢကမျၢၢ် သုးမီၤစိရိၤတၢ်ခးလီၤကဒီးကျိဖးဒိၣ်အဃိ ဘၣ်ဒိဘၣ်ထံးသံဝဲဒၣ်ကမျၢၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ် ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ဒူသထူကီၢ်ရ့ၣ်လၢအမ့ၢ်ဝဲ ကၠဲၣ်ထိၣ်ကီၢ်ဆၣ်အပူၤ တနံၤဃီတီၢ်ပူၤ ပှၤပယီၤသုး မီၤစိရိၤတဖၣ် ပညိၣ်ခးလီၤဝဲကျိဖးဒိၣ် လိၤလိၤဆူကမျၢၢ်ထံဖိကီၢ်ဖိအအိၣ် အဖျၢၣ် 28 အဃိ ဒူသဝီဖိ ဒူသဝီသ့ၣ်တဖၣ်အခိၣ်ဃၢၤကျိဖးဒိၣ်လီၤအဃိ ဘၣ်သံဝဲဒၣ်ကမျၢၢ်တဂၤအဂ့ၢ်န့ၣ် ဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဘၣ်ဝဲဒၣ်န့ၣ်လီၤ. ဖဲလါအီကူး 24 သီ ဂီၤခီ 7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအမျိာ်သုးလၢအမ့ၢ်ဝဲဒၣ်အမျိာ်သုးရ့ၣ်မ့ၢ်နီၤ, အမျိာ်သုးရ့ၣ်မ့ၢ် 310 အမြောက်တပ် 310 တပ်ရင်းန့ၣ် လၢအအိၣ်ဝဲဒၣ်လၢသ့စယၣ်အံၤ တၢ်ပၢၢ်ဆၢသုးပာ်ဖှိၣ်ကရူၢ် ခးဆိအဝဲသ့ၣ်ဒီး 60 မမ လဲၤခး အခီပညီပှၤတၢ်ပၢၢ်ဆၢဖိ လဲၤအဝဲဒၣ် KNLA သုးက့တၢဒီး PDF တဖၣ်လဲၤခးဝဲသ့ၣ်ဒီး 60 မမ ကျိဖးဒိၣ်ဝံၤနီၤ သုးမီၤစိရိၤသ့ၣ်တဖၣ်အံၤသးပှံၢ်ထီၣ်တၢ်ဒီး ဖဲဂီၤခီနၣ်ရံၣ် 10 မံးနံး 20 အဆၢကတီၢ်န့ၣ် ပယီၤသုးအဝဲန့ၣ် က့ၤခးကဒါက့ၤဝဲဒၣ်ကျိဖးဒိၣ်တစှၤန့ၢ်ဒံးအဖျၢၣ် 28 အဃိ လီၤတဲာ်ပိၢ်ဖးဝဲလၢ အဝဲဒၣ် လီၤတဲာ်ပိၢ်ဖးဝဲဒၣ်လၢ ကိးဝဲဒၣ်လၢ ဝါဒၣ်ကွ့သဝီ, အခဲသဝီ, သိခွးသဝီ, ယံာ်ယီၤသဝီသ့ၣ်တဖၣ်အံၤ အခိၣ်အဃၢၤအဂ့ၢ်န့ၣ် လီၢ်ကဝီၤဖိပှၤမုၢ်ဘၣ်ဒါတဂၤစံးဝဲဒၣ်န့ၣ်လီၤ. ခီဖျိကျိဖးဒိၣ်အံၤအဃိ ဘၣ်သံဝဲဒၣ် မီၤစိရိၤတၢ်ခးတၢ်ကျိဖးဒိၣ်အံၤအဃိ ဘၣ်သံဝဲဒၣ် အဝဲ ဘၣ်သံဝဲဒၣ်အဒါကွ့သဝီဖိ လၢအမ့ၢ်ဝဲ ကိးဆၣ်မ့အီၤ, ကိးဆၣ်မ့အီၤအံၤ ဒီးတကးဘၣ် လၢန့ၣ်အမဲာ်ညါ ပှၤကမျၢၢ်လၢ တၢ် ပှၤကမျၢၢ်အတၢ်ထူၣ်တၢ်ဘိနီၤ လၢအအိၣ်လၢသဝီချၢသ့ၣ်တဖၣ် ခီပညီဒ်သိးပှၤသူၣ်ရီဘၢၣ် သူၣ်တၢ်သူၣ်တၢ်ကျီၤ သူၣ် အဝဲ ခီပညီတၢ်မုၢ်တၢ်ဘိသ့ၣ်တဖၣ် သ့ၣ်သူၣ်အသၣ်လၢသူၣ်ဝဲသ့ၣ်တဖၣ်န့ၣ်မ့ၢ်နီၤ တဖၣ်စ့ၢ်ကီးန့ၣ် ဘၣ်ဝဲဒၣ်ဒီးကျိဖးဒိၣ်အက့ဒီး ဟးဂူာ်ဟးဂီၤဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကၠဲၣ်ထိၣ်ကီၢ်ဆၣ်အပူၤအံၤ အပူၤကွံာ်ဖဲလါ ကၠူၤလံအတီၢ်ပူၤန့ၣ် ခီဖျိသုးမီၤစိရိၤခီၣ်ချ့သုးရ့ၣ်လၢအမ့ၢ်ဝဲ ခမရ 2 ဒီး ကျိဖးဒိၣ်သုးရ့ၣ် 310 အသုးရ့ၣ်တဖၣ်အံၤ ခးလီၤဝဲကျိဖးဒိၣ်ဆူဒူသဝီပူၤအဃိ ဘၣ်သံဝဲကမျၢၢ်တဂၤ ဘၣ်ဒိဝဲခွံဂၤအဂ့ၢ်န့ၣ် ကီၢ်ရ့ၣ်တၢ်ပနီၣ်စရီပူၤစ့ၢ်ကီးန့ၣ် ပှၤပာ်ဖျါတ့ၢ်ဝဲဒၣ်စ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ ဒူသထူကီၢ်ရ့ၣ်ကီၢ်ဆၣ်ကိးဘ့ၣ်ဒဲးဃၣ်ဃၣ်အပူၤန့ၣ် တၢ်ဒုးကဲထီၣ်အိၣ်ဂ့ၤတအိၣ်ဂ့ၤ ပယီၤသုးအံၤ ခးလီၤဝဲကျိဖးဒိၣ်လီၢ်ကဝီၤကမျၢၢ်ဒူသဝီ တၢ်ဖံးအီၣ်မၤအီၣ်လီၢ်အိၣ်ဝဲတၢ်လီၢ် တလီၢ်လီၢ်ဒီး ဒ်န့ၣ်အသိး ဒုးယၤတၢ်ဖ့ၣ်ဆၢစ့ၢ်ကီး ကဲထီၣ်ဝဲလၢခံခီခံကပၤဘၢၣ်စၢၤခဲအံၤခဲအံၤအဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါတကပၤစံးဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်ညါလၢ ဒူသထူကီၢ်ရ့ၣ်တကပၤမ့ၢ်နီၤ. အခဲအံၤန့ၣ် ဟီၣ်ကဝီၤတၢ်ဒုးသ့ၣ်တဖၣ်န့ၣ် တၢ်ဒုးဖးဒိၣ်န့ၣ် တအိၣ်အါလၢၤဘၣ် လီၤစှၤကဒါခီဖျိလၢပှၤက့ၤ တၢ်ဒုးဃုာ်က့ၤကဒါဝဲလၢ separate တၢ်ဒုးတကပၤမ့ၢ်နီၤ. ဘၣ်မနုၤအဃိလဲၣ် တၢ်ဒုးဖးဒိၣ်န့ၣ် တဒုးတဒုးန့ၣ် တမ့ၢ်တၢ်ညီဘၣ် ဒီပုၢ်ဒီဝဲၢ်နီၤ. တၢ်ဒုးဖးဒိၣ်လၢနဒုးအိၣ်ထီၣ်န့ၣ် တၢ်မၤနၢၤဒုး နမ့ၢ်နၢၤဒုးန့ၢ်အဘၣ်ဆၣ်သနာ်က့န့ၣ် တၢ်သံတၢ်ပှၢ်မ့ၢ်ဂ့ၤ တၢ်လၢာ်ဘူၣ်လၢာ်စ့မ့ၢ်ဂ့ၤ, တၢ်လၢာ်ဘူၣ်လၢာ်စ့ တၢ်လၢတၢ်ဒုးတဒုးဒီးတဒုး တၢ်လၢာ်ဘူၣ်လၢာ်စ့လၢာ်ယံၤ တၢ်သံတၢ်ပှၢ်ဒီးအါယံၤ တၢ်လီၤဘှံးလီၤတီၤဒီးဒိၣ်ယံၤ အဃိန့ၣ်ခဲန့ၣ် ပှၤက့ၤဃုက့ၤကဒါလၢ separate တၢ်ဒုးတကပၤ လၢဟီၣ်ကဝီၤတကဝီၤတကဝီၤ ဒီးတၢ်လီၢ်ဟီၣ်ကဝီၤတနီၤနီၤလၢတၢ်တပာ်ဖျါဘၣ်န့ၣ် အိၣ်စ့ၢ်ကီး ဒီးလၢတလါတဘျီ မ့တမ့ၢ်ဃုလါတဘျီ တၢ်က့ၤပာ်ဖျါဝဲန့ၣ်အိၣ်စ့ၢ်ကီး ဒီးတကပၤတခီဒ်န့ၣ် ခဲအံၤန့ၣ် ပှၤလၢဃုဂဲၤသကိးဒီးမီၤစိရိၤစုဒုၣ်စုတီၤအဖီလာ် ဒီးကရၢလၢအထီဒါက့ၤ ကရၢမိၢ်ပှၢ်သ့ၣ်တဖၣ်ဒ်အဝဲမ့ၢ်ဝဲမီၤစိရိၤစုဒုၣ်စုတီၤအဖီလာ်လၢထုးဖးသးဒ် PC ကရၢမ့ၢ်ဂ့ၤ, ဒီးအဝဲဒၣ် DKBA ပိာ်ပ့ၣ်အပှၤမ့ၢ်ဂ့ၤ BGF တပၤဒ်န့ၣ် အဝဲသ့ၣ်ဃုဂဲၤတီခိၣ်ရိၣ်မဲဝဲဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဘၣ်ဃးဝဲဒၣ်ဒီး အဝဲသ့ၣ်တၢ်အိးထီၣ်ဝဲဒၣ် ပှၤလၢလဲၤတဖျိက့ၤတဖျိဒီးမ့ၢ်ဘၣ်သးပာ်ဖှိၣ်မၤသကိးအဝဲသ့ၣ်န့ၣ် အိးထီၣ်ဝဲကျဲဒ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤန့ၣ် ဟီၣ်ကဝီၤပှၤဃုသ့ၣ်တဖၣ်သ့ၣ်ညါဝဲဒၣ်ဒီး တဲဖျါဝဲအဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်အံၤ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤညါအံၤဒုး တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကမ့ၢ်ဒၣ်ထဲအံၤဒ်လီၤ. ပကကွၢ်လၢတၢ်အိၣ်သးခါလၢကဟဲဒီးတၢ်ကစီၣ်သ့ၣ်တဖၣ်မ့ၢ်ကမၤသးဒ်အကလဲၤသးဒ်လဲၣ် မ့ၢ်အိၣ်ဟီဒုန့ၣ် ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢမဲာ်ညါတပတီၢ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤနံၤဟါနၤလၢအဂ့ၤခဲလၢာ်.